ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်ခဲလၢာ်မ့ၢ်နီၤ, အဝဲ ယအဲၣ်ဒိးတဲန့ၢ်သုတၢ်ကစီၣ်တခါန့ၣ် ပယီၤကျိာ်ဒုးဟးထီၣ်လံ, ဒီးအဝဲယအဲၣ်ဒိးတဲက့ၤလၢပှၤကညီကျိာ်လီၤ. ဒီးအဝဲန့ၣ်န့ၣ် ပှၤအါဂၤဒုးကထံၣ်လံ နယအဲၣ်ဒိးတဲက့ၤလၢပှၤကညီကျိာ်, အဝဲတဲဝဲဒၣ်လဲၣ်န့ၣ် ဘၣ်မနုၤဃိလၢအဝဲန့ၣ်န့ၣ် ဘၣ်မနုၤဃိလၢပယီၤန့ၣ် ဟဲထီၣ်ခးဝဲဒၣ် သုးက့ အဝဲန့ၣ်န့ၣ် ကညီကီၢ်စဲၣ် ကီၢ်သူလ့ၤဟီၣ်ကဝီၤန့ၣ် ဒိၣ်ဒိၣ်မုၢ်မုၢ်လဲၣ်န့ၣ်, အဝဲန့ၣ်တၢ်ဂ့ၢ်တတၢတခါ တၢ်ဂ့ၢ်ဝဲန့ၣ်န့ၣ် ယဟံးန့ၢ်လၢ BBC, VOA, RFA အကိးညါပူၤမ့ၢ်နီၤ, RFA ကွဲးလီၤဝဲဖဲအပူၤကွံာ်ဝဲဒၣ် 14 နၣ်ရံၣ်မ့ၢ်နီၤ, အဝဲန့ၣ်န့ၣ် ယဟံးန့ၢ်ဝဲဖဲန့ၣ်, နီၣ်ဂံၢ်ခံခါတခါန့ၣ် လၢသၢခံသီကတီၢ်ပူၤ လၢလိာ်သီကီၢ်ဆၣ်န့ၣ် အဝဲ ကဘီယူၤဟဲခးလီၤတၢ်ဃုဘ့ၣ်, ခံသီကတီၢ် 15 သီ 16 သီဖဲန့ၣ်မ့ၢ်နီၤ, အဝဲန့ၣ်န့ၣ် မ့ၢ်ဝဲဒၣ်တခါလၢယအဲၣ်ဒိးတဲပျးန့ၢ်သုန့ၣ်လီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ဒီးအဝဲန့ၣ် RFA န့ၣ် ကွဲးဝဲဒၣ်ဒ်လဲၣ်န့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပယီၤအသုးန့ၣ် ပာ်ဆူၣ် ခီပညီန့ၣ် လဲၤသိလၢာ်ဝဲဒၣ်အကျိၣ်စ့, ဒီးအဝဲန့ၣ်န့ၣ် ခီပညီန့ၣ် ထီၣ်ဒုးဝဲဒၣ်ကညီကီၢ်စဲၣ်န့ၣ် ဆူၣ်ဆူၣ်ကိၢ်ကိၢ် လၢကဘီယူၤန့ၣ်လဲၣ်န့ၣ် အဝဲကွဲးလီၤဒၣ်ဒ်န့ၣ်, ဒီးလၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် အဝဲတၢ်သံကွၢ်ဒုးအိၣ်ထီၣ်ဒီဒီထၢလီၤ. ဘၣ်မနုၤဃိထီၣ်ဒုးဝဲလဲၣ်န့ၣ် အဝဲဒ်သိးပှၤနဲၣ်ငါယ့ လ့လၢသူၣ် ပှၤဃုသ့ၣ်ညါထံရူၢ်ကီၢ်သဲးအတၢ်အိၣ်သးမ့ၢ်ဂ့ၤ, ဒီးအဝဲနဲၣ်ငါယ့ ပညာရှင် မ့ၢ် နဲၣ်ငါယ့ သိပ္ပံပညာရှင် မ့ၢ်ဂ့ၤ, ပှၤနၢၤထံရူၢ်ကီၢ်သဲးသ့ၣ်တဖၣ်န့ၣ် သိသးဝဲဒၣ်ဒ်လဲၣ်န့ၣ် ဒ်န့ၣ်လီၤ. အဝဲန့ၣ်န့ၣ် စးထီၣ်လၢကီၢ်ပယီၤ စးထီၣ်လၢပယီၤမ့ၢ်အီၤလဲၣ်ထီၣ်သ့ဝဲဒၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ်ဒီး ပှၤလၢ အဝဲန့ၣ်န့ၣ် ပှၤဆန္ဒပြဒၣ်လၢခုပူၤဝ့ၢ်ပူၤ, ပှၤဆန္ဒပြလၢခုပူၤဝ့ၢ်ပူၤ, ဒီးတၢ်ကဲထီၣ်သးတကးဒံးဘၣ်န့ၣ် ဒ်သိးပှၤဆန္ဒပြဒၣ်လၢကညီကီၢ်စဲၣ် ဒ်သိးဖၣ်ပူၣ်မ့ၢ်ဂ့ၤ, ဒီးအဝဲန့ၣ် ဒ်သိးအဝဲန့ၣ်န့ၣ် လၢၢ်ဒိၣ်မ့ၢ်ဂ့ၤ, ဒီးလၢတီအူတပၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ဒ်သိးလၢကၠၤအ့စ့ကၠံမ့ၢ်ဂ့ၤ, ကီၢ်ကရံၣ်မ့ၢ်ဂ့ၤ, တၢ်ကြဲး ခီပညီန့ၣ် ကညီကီၢ်စဲၣ်ဒီတဘ့ၣ်ဒီး တုၤလီၤလၢသုးက့လွံၢ်ဒီတဘ့ၣ်, တုၤလၢသုးက့လွံၢ်ခဲလၢာ်န့ၣ် ဘၣ်မနုၤဃိလၢပယီၤထီၣ်ဒုးဝဲဆူၣ်လဲၣ်န့ၣ် ခီဖျိလၢ ပှၤထီၣ်သ့အနၢ်ဝံၤအလီၢ်ခံန့ၣ် ဖဲထံဖိကီၢ်ဖိသ့ၣ်တဖၣ်ဆန္ဒပြဆၢကတီၢ်န့ၣ် အဝဲ ထံဖိကီၢ်ဖိဆန္ဒပြဆၢကတီၢ်န့ၣ် KNLA KNDO သ့ၣ်တဖၣ် ပာ်ဖှိၣ်ထီၣ်အသးဒီးလဲၤကဟုကယာ်ဝဲဒၣ်ထံဖိကီၢ်ဖိ လၢအတၢ်ဆန္ဒပြ တၢ်ထီဒါဝဲဒၣ်သုးမီၤစိရိၤအဃိသတးန့ၣ်န့ၣ် နီၣ်ဂံၢ်တၢတထံၣ်လၢအဝဲန့ၣ် သုးမီၤစိရိၤကွၢ်နီၣ်ကွၢ်ဃါပာ်စၢၤအီၤလၢဖဲန့ၣ်လံ. အဝဲန့ၣ်တၢတထံၣ် ဒီးခံထံၣ်တထံၣ်ဒ်န့ၣ် အဝဲန့ၣ်န့ၣ် ဒ်သိးအဝဲန့ၣ် CDM ဟဲထီၣ်မ့ၢ်ဂ့ၤ, ဒီးအဝဲန့ၣ် ပှၤဖိဒံဖိသၣ်သူၣ်ဘီၣ်သးစၢ် PDF သ့ၣ်တဖၣ်ဟဲထီၣ်မ့ၢ်ဂ့ၤ, န့ၣ်အဝဲန့ၣ်န့ၣ် KNU အတၢ်တူၢ်လိာ်အီၤလၢ CDM လၢအသုးစ့ၢ်ကီး လၢအဟဲအထီဒါက့ၤဝဲဒၣ်မီၤစိရိၤသ့ၣ်တဖၣ်န့ၣ် KNU တူၢ်လိာ်အီၤဂ့ၤဂ့ၤဘၣ်ဘၣ် အဃိသတးန့ၣ် ပယီၤန့ၣ်ကွၢ်နီၣ်ဝဲဒၣ် တၢ်ဂ့ၢ်န့ၣ်ခံထံၣ်လံ. သၢထံၣ်တထံၣ်န့ၣ် ဒ်သိးလၢအဝဲန့ၣ်န့ၣ် ဒ်သိးပှၤဟ့ၣ်ဝဲဒၣ် PDF တၢ်သိၣ်လိ ဒ်သိးလၢသုးတၢ်သိၣ်လိမ့ၢ်ဂ့ၤ, ဒီးအဝဲန့ၣ် သုးအတၢ်သိၣ်လိမ့ၢ်ဂ့ၤ, သုးအတၢ်သ့တၢ်ဘၣ်မ့ၢ်ဂ့ၤ, ဒီးတၢ်တီခိၣ်ရိၣ်မဲမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ဂ့ၤ ခဲလၢာ်န့ၣ် အိၣ်ဝဲဒၣ်လၢ KNU န့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ပယီၤန့ၣ် အဝဲန့ၣ်န့ၣ် တၢ်ဂ့ၢ်သၢထံၣ်လွံၢ်ထံၣ်ဒီး အဝဲပယီၤန့ၣ် ဒုးဝဲဒၣ်, ဒီးဆူမဲာ်ညါတထံၣ်န့ၣ် အဝဲန့ၣ်န့ၣ် တၢ်လၢ အဝဲခဲအံၤန့ၣ် တၢ်လၢအဘၣ်ဂ့ၢ်ဝံၤအဒိၣ်ကတၢၢ်န့ၣ် တချုးလၢအဝဲန့ၣ် စစ်ကောင်စီ အဝဲန့ၣ်ကမၤဒၣ် ရွေးကောက်ပွဲ တၢ်ဃုထၢ အဝဲအံၤန့ၣ် လီၤဆီဒၣ်တၢ်လၢ NUG, PDF ဒီး CRPH ဧါ, အဘျီလဲၣ်ဒီး အဝဲ ကမၤသကိးတၢ်လၢအထီဒါဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ခီပညီန့ၣ် ပှၤလၢဆီၣ်ထွဲန့ၣ်မ့ၢ်ဒၣ် KNU လီၤ. အဃိသတးန့ၣ်ဒီးထီၣ်ဒုးဝဲဒၣ်ဒ်န့ၣ်, ဒီးအဝဲ ဆူမဲာ်ညါစ့ၢ်ကီးန့ၣ် အဝဲ နိုင်ငံရေးသမား တဂၤ သိသးစ့ၢ်ကီးဝဲ ခီပညီန့ၣ် ပဲာ်ထံနီၤဖးစ့ၢ်ကီးဝဲဒၣ်လၢ ပမ့ၢ်ကွၢ်က့ၤလၢအဝဲန့ၣ်န့ၣ် တၢ်ဟူးတၢ်ဂဲၤဒ်သိး NUG မ့ၢ်ဂ့ၤ, PDF မ့ၢ်ဂ့ၤ, တၢ်ပီးတၢ်လီမ့ၢ်ဂ့ၤန့ၣ် ပှၤလၢဆီၣ်ထွဲမၤစၢၤဝဲဒၣ် တၢ်စုကဝဲၤမ့ၢ်ဂ့ၤ, သုးတၢ်သ့တၢ်ဘၣ်မ့ၢ်ဂ့ၤ, ဒီးပှၤခိၣ်ပှၤနၢ်သ့ၣ်တဖၣ်န့ၣ် ခဲလၢာ်န့ၣ် တဲဝဲဒၣ်လၢအမ့ၢ်ဝဲဒၣ် KNU ဒီးကချ့ၣ်လီၤ. ဒီးအဝဲန့ၣ် KNPP လီၤ. အဃိသတးန့ၣ်န့ၣ် ပယီၤန့ၣ်သ့ၣ်ညါဆိဝဲဒၣ်လၢ ဒ်သိး NUG န့ၣ် အသးသမူသုတထီလၢၤတဂ့ၤအဂီၢ်, ဒီးကလီၤပှီၢ်ကွံာ်အဂီၢ်, PDF န့ၣ်တၢ်အိၣ်မူကတၢၢ်ကွံာ်အဂီၢ်န့ၣ် ကဘၣ်ဒုးဆိဝဲဒၣ်လၢ ပှၤကညီကလုာ် ပှၤကညီကလုာ်လၢအဝဲဒၣ်ပတဲ liberated area တၢ်လီၢ်လၢအပူၤဖျဲးလၢပယီၤသုးသ့ၣ်တဖၣ် တပၢတၢ်ဘၣ်အဃိသတးန့ၣ် ထီၣ်ဒုးဝဲဒၣ်ဒ်န့ၣ်လီၤ. လၢတၢ်ဃုထၢဝဲန့ၣ် သုး အတၢ်သုတဘၣ်ဒိဘၣ်ထံးအီၤ ဒီးအတၢ်သုတဘၣ်တရီတပါအီၤတဂ့ၤအဂီၢ်န့ၣ် အဝဲဒ်သိးပကတဲလဲၣ်နီၤ အဝဲ ခီပညီကဒုးဖျိအံၤဆိဝဲဒၣ်ဝံၤမးန့ၣ် ကမၤတၢ်ဃုထၢလီၤ. အဃိသတးန့ၣ် ခဲအံၤန့ၣ် တိၢ်လၢာ် အတၢ်လၢာ်ဘူၣ်လၢာ်စ့ၤဒီးထီၣ်ဒုးဝဲဒၣ် သုးမုၢ်ဆါဆဲးလၢမုၢ်နၤဒီး ကသ့ၣ်ယူၤကဘီယူၤဒီးဟဲလၢအခီၣ်ဒံးဒီးဟဲကီလီၤဟဲလၢ ကါဒီးဟဲကီလီၤဟဲလၢ အဝဲန့ၣ်အခီၣ်ချံဒီးဟဲကီလီၤ ဒီပူၤဒီပၤလီၤနီၤ. အဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ် ထံရူၢ်ကီၢ်သဲး အဝဲန့ၣ်န့ၣ်လၢ ပှၤသိသးဝဲဒၣ်သ့ၣ်တဖၣ်စံးဝဲဒၣ်န့ၣ်လီၤ. ပှၤသိသးဝဲသ့ၣ်တဖၣ်စံးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ်လၢ တၢ် ခီပညီတၢ်ထံၣ်တၢ်ဆိကမိၣ်ကလီၤမုၢ်လီၤဖးအဂီၢ်န့ၣ် အဝဲစးထီၣ်ဂဲၤဝဲဒၣ်လၢ social media မ့ၢ်ဂ့ၤ စးထီၣ်ဂဲၤဝဲဒၣ်လၢတၢ်ဒုးတၢ်ယၤမ့ၢ်ဂ့ၤ စးထီၣ်ဂဲၤဝဲကလုာ်ကလုာ်လီၤ. အဝဲန့ၣ်န့ၣ် ပှၤသိသးဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ဒီးလၢ RFA စ့ၢ်ကီးန့ၣ် တဲလီၤဝဲဒၣ်န့ၣ်လီၤ. ပှၤလၢအဆီၣ်ထွဲမၤစၢၤဝဲဒၣ် CDM, NUG ဒီးအဝဲန့ၣ် PDF သ့ၣ်တဖၣ်န့ၣ် ပှၤလၢအဆူၣ်ကတၢၢ်န့ၣ် မ့ၢ်ဝဲဒၣ် ပကတဲလၢအဝဲန့ၣ် အဝဲန့ၣ် မ့ၢ်ဝဲဒၣ် အဝဲန့ၣ်မ့ၢ်ဝဲဒၣ် ပှၤ ခီပညီန့ၣ်မ့ၢ်ဝဲဒၣ်ပှၤ ကညီဖိလီၤမ့ၢ်နီၤ လၢမုၢ်ထီၣ်လၢဖဲတပၤန့ၣ် လၢတၢ်န့ၣ်အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ဒီး PDF ဖိတနီၤနီၤ တနီၤနီၤတဂၤခံဂၤလီၤမ့ၢ်နီၤ မ့ၢ်ပယီၤဂဲၤလိာ်ကွဲပတသ့ၣ်ညါ စံးဝဲဒၣ်လၢ ပယီၤအသုး ပှၤ KNU ခိၣ်နၢ်န့ၣ် မၤသကိးတၢ်ဒီး စကစ မၤသကိးတၢ်ဒီးပယီၤ အဃိသတးန့ၣ်န့ၣ် မ့ၢ်မၤသကိးတၢ်ဒီး စကစ မ့ၢ်မၤသကိးတၢ်ဒီးပယီၤန့ၣ် ပဆိကမိၣ်သကိးဘၣ်မ့ၢ် နန့ၣ်အကွဲးလၢပယီၤကျိာ်လီၤနီၤ ပကတဲနၢ်ဟူလၢပပှၤကလုာ်လီၤ. မ့ၢ်မၤသကိးအဖုတၢ်န့ၣ် နဆိကမိၣ်သး PDF ဟဲထီၣ် ဒီးကတူၢ်လိာ်ဝဲန့ၣ် အတူၢ်လိာ်ဝဲအကျိၤအကျဲတအိၣ်ဘၣ်. ကသိၣ်လိဝဲသုးတၢ်သိၣ်လိန့ၣ် သိၣ်လိဝဲအကျိၤအကျဲတအိၣ်ဘၣ်. ဒီးမ့ၢ်မၤသကိးတၢ်ဖုဒီးပယီၤန့ၣ် အဝဲဒီး ပကတဲလၢအကဘၣ်စံးတၢ်လီၢ်တအိၣ်ဘၣ်. ဒီးဘၣ်မနုၤအဃိအခးတၢ်ဒီပူၤဒီပၤလဲၣ်န့ၣ် ပဘၣ်ဆိကမိၣ်ဒ်န့ၣ်. ဒီးဆူမဲာ်ညါထံၣ်အီၤန့ၣ် ပထံၣ်ဘၣ်လၢလံာ်မဟါကိၣ်န့ၣ် အဝဲမ့ၢ်အီၤလဲၣ်န့ၣ် ကွဲးဝဲဒၣ်လံာ်ဆူအဝဲန့ၣ် ပသုးခိၣ်ကျၢၢ်အိၣ်ဒီး ပကီၢ်ခိၣ်အိၣ်လၢ ခီပညီကထံက့ၤဝဲဒၣ်အပှၤ ဒီးထံက့ၤတပှၤနာ်က့န့ၣ် လၢတၢ်ကွဲးဒ်န့ၣ်အဖီခိၣ်အဃိသတးန့ၣ်န့ၣ် ပှၤသူၣ်က့သးပှၢ်သ့ၣ်တဖၣ်တစံးဆၢအီၤဘၣ်, တတဲအီၤတၢ်နီတမံၤဘၣ်, အတၢ်မၤအိၣ်ဒီးကမၤဝဲ, ပတၢ်မၤအိၣ်ဒီးပကမၤလီၤန့ၣ် ဆိကမိၣ်သးပှၤသးပှၢ်နၤတၢ်ပာ်သးဒ်န့ၣ်. အဃိသတးန့ၣ်န့ၣ် တနံၤညါအံၤန့ၣ် ခီဖျိလၢပှၤတစံးဆၢတၢ်နီတမံၤအဃိသတးန့ၣ်န့ၣ် အဝဲသးဝါခါန့ၣ် ဒုၣ်ဒါဟဲဆှး ဆှးဒီပူၤဒီပၤ ဆှးဝဲထံကျိကတၢၢ် သူမှဲကျိဒီဘိ စးထီၣ်လၢမၠးဝံၤဒံးတုၤလီၤလၢ အဝဲန့ၣ်သူမှဲထၣ် ဆှးဒီဘိဝဲဒၣ်လၢ ကဘီယူၤလီၤ. မ်ကခးဖဲလဲၣ်တခီလဲၣ် ပတသ့ၣ်ညါဘၣ်. အဝဲန့ၣ်တခါ ဆူမဲာ်ညါတထံၣ်န့ၣ် ယဟံးန့ၢ်ဝဲဒၣ်လၢအဝဲန့ၣ် DVB အအိၣ်မ့ၢ်နီၤ. လၢအဝဲန့ၣ်န့ၣ် DVB န့ၣ်ဟံးန့ၢ်ဝဲဒၣ်လၢ Karen National Union ပူၤလီၤ. ကွဲးဒၣ်လဲာ်န့ၣ်လၢ မုၢ်တြီၢ်ကီၢ်ရ့ၣ်န့ၣ် လၢ 2 သီအတီၢ်ပူၤန့ၣ် အဝဲ ပကတဲလဲၣ် ကဘီယူၤန့ၣ် ဟဲခးဝဲဒၣ်တၢ်ဃုဘ့ၣ် ဃုဘ့ၣ် ဒီးဘၣ်ဒိဝဲဒၣ်န့ၣ် ပှၤဆဲးဟးဂီၤဝဲသၢဖျၢၣ်, ဒီးပှၤဒူဖိသဝီဖိန့ၣ် ဟးဂီၤဝဲနွံဖျၢၣ်ဃိးဖျၢၣ် ဒီးဟးဂီၤဒီးကၠိသ့ၣ်တဖၣ်. ဘၣ်ဆၣ်နာ်က့တၢ်ဘၣ်ဒိဘၣ်ထံးဒုတအိၣ်လၢၤဘၣ်. မ့မ့ၢ်လၢအပူၤကွံာ်ဒုအိၣ်, နာ်က့လၢဖဲလၢအပူၤကွံာ် 15 သီ 16 သီဒု တၢ်ဘၣ်ဒိဘၣ်ထံးတအိၣ်ဘၣ်. အဃိသတးန့ၣ် မ့ၢ်ဒၣ်တၢ်တဲရှဲတဲလဲထီၣ်က့ၤဝဲဒၣ် ခီပညီန့ၣ် ဘၣ်မနုၤအဃိပယီၤသုးန့ၣ် ထီၣ်ဒုးဝဲဒၣ် KNU ဆူၣ်ဆူၣ်လဲၣ်, ဒီး KNU ကရၢကညီဒီကလုာ်စၢဖှိၣ်န့ၣ် ကရၢန့ၣ် မၤသကိးတၢ်ဒီးပယီၤဧါ, တမၤသကိးတၢ်ဒီးပယီၤဧါ, ပယီၤစံးတၢ်ဟီဒီး ယအဲၣ်ဒိးတဲလၢ စကစ, မၤသကိးတၢ်ဒီး စကစ ဧါ, တမၤသကိးတၢ်ဒီး စကစ ဟီဒီး ကရှဲထီၣ်ကပျီထီၣ်လၢအဝဲန့ၣ် ပှၤကညီဖိသ့ၣ်တဖၣ်အဂီၢ်, ဒီးတကးဒံးဘၣ်န့ၣ် ပှၤလၢတဲပယီၤဘၣ်သ့ၣ်တဖၣ်ဒီး ယဆၢမုၢ်လၢ်လၢကတဲစ့ၢ်ကီးဝဲဒၣ်လၢ ပယီၤကျိာ်လၢ ပှၤ ပယီၤသ့ၣ်တဖၣ် ပယီၤဖိလၢ PDF သ့ၣ်တဖၣ် ကနၢ်ပၢၢ်တၢ်ဂ့ၢ်ဝဲလီၤတံၢ်လီၤဆဲးဒီး သုတမ့ၢ်လၢတၢ်ပာ်ဒ့ၣ်ပာ်ကမၣ်ဝဲဒၣ်ခိၣ်နၢ်မ့ၢ်ဂ့ၤ, တၢ်ပာ်ဒ့ၣ်ပာ်ကမၣ်ဝဲမူသကိးမ့ၢ်ဂ့ၤ, တၢ်ပာ်ဒ့ၣ်ပာ်ကမၣ်ဝဲ ပှၤလၢအတၢ်ကဟုကယာ်အီၤမ့ၢ်ဂ့ၤ, ပှၤလၢအတၢ် ခီပညီန့ၣ် အတၢ်ဖီၣ်လိာ်အစုဒီးအီၤမ့ၢ်ဂ့ၤ, သုတမ့ၢ်တၢ်ထံၣ်ကမူကမၣ် အိၣ်ထီၣ်လၢပှၤကညီကလုာ်ကဒဲကဒဲအဖီခိၣ်တဂ့ၤ, ဒီးလၢပှၤဖီၣ်တၢ်စုကဝဲၤတဖုတဖုအဘၢၣ်စၢၤတဂ့ၤ, ပဒုၣ်ပဒါန့ၣ်မ့ၢ်ဒၣ်သုးမီၤစိရိၤကိးဂၤဒဲးလီၤ. နာ်က့ဒီး ပဝဲပှၤကညီဒီးမ့ၢ်ဒၣ်လၢပလီၢ်လီၤ. အဒိပဒုၣ်ဒီးမ့ၢ်လီၤပှီၢ်ဖဲ ပှၤကညီအဲၣ်ဒိးပၢဝဲ သုးက့နွံဘ့ၣ်အဘၢၣ်စၢၤဒီး မ့ၢ်လီၤပှီၢ်ဖဲန့ၣ် ဘၣ်လံအါလံ, ပမၤသကိးတၢ်သ့လီၤ. ဒီးဒုၣ်ဒါ အတံၤသကိးန့ၣ်မ့ၢ်ဒၣ်ပဒုၣ်ပဒါလီၤ. ဒီးဒုၣ်ဒါ ဒုၣ်အဒါန့ၣ်မ့ၢ်ဒၣ်ပတံၤသကိးလီၤန့ၣ် ပဘၣ်နၢ်ပၢၢ်ရှဲရှဲ ပျီပျီ လၢတၢ်ထံၣ်ကမူထံၣ်ကမၣ်သုတအိၣ်ထီၣ် လၢတဂ့ၤအဂီၢ်န့ၣ် မ့ၢ်ဝဲဒၣ်ယတၢ်တဲရှဲတဲလဲ လၢတဟါညါလီၤ. တၢ်ဘျုး.